လံာ်စီဆှံအဆၢဖိတဖၣ်ဘၣ်ဃးဒီး ယ့ၣ်ၡူးအတၢ်ကတိၤလၢအမ့ၢ်ဝဲ, ယစံးဘၣ်သုတီတီလိၤလိၤ. ယိၤဟၣ်အဆၢဒိၣ် 8 အဆၢဖိ 34, ဒီးယ့ၣ်ၡူးကတိၤဆၢအီၤ, ယစံးဘၣ်သုတီတီလိၤလိၤလၢ ကယဲၢ်ပှၤလၢအမၤတၢ်ဒဲးဘးန့ၣ် မ့ၢ်တၢ်ဒဲးဘးအကုၢ်လီၤ. ယိၤဟၣ်အဆၢဒိၣ် 13 အဆၢဖိ 20, ယစံးဘၣ်သုတီတီလိၤလိၤ, ပှၤမ့ၢ်တူၢ်လိာ်ပှၤလၢယမၢလီၤအီၤဒီး, မ့ၢ်အတူၢ်လိာ်ယၤဒီး ပှၤလၢအတူၢ်လိာ်ယၤန့ၣ် မ့ၢ်အတူၢ်လိာ်ပှၤလၢအမၢလီၤယၤလီၤ. ယိၤဟၣ်အဆၢဒိၣ် 14 အဆၢဖိ 12 တုၤလၢ 14, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. အဂ့ၢ်ဒ်အံၤ, ယက့ၤထီၣ်ဆူယပၢ်အအိၣ်, ဒီးဖဲဒၣ်သုဃ့တၢ်လၢယမံၤတမံၤလၢ်လၢ်န့ၣ် ယကမၤအဝဲန့ၣ်, ဒ်သိးပၢ်အလၤအကပီၤကအိၣ်ဖျါဝဲလၢအဖိခွါအပူၤလီၤ. သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤလီၤ. ယိၤဟၣ်အဆၢဒိၣ် 13 အဆၢဖိ 16, ယစံးဘၣ်တဲဘၣ်သုတီတီလိၤလိၤ, ကုၢ်တဒိးန့ၢ်ဘၣ်အကစၢ်ဘၣ်, ဒီးပှၤတၢ်မၢဖိတဒိးန့ၢ်ဘၣ်ပှၤလၢအမၢလီၤအီၤဘၣ်. ယိၤဟၣ်အဆၢဒိၣ် 3 အဆၢဖိ 3, ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ်ဒီး, ထံၣ်ဘၣ်ယွၤအဘီအမုၢ်တသ့ဘၣ်. ယိၤဟၣ်အဆၢဒိၣ် 3 အဆၢဖိ 5, ယ့ၣ်ၡူးကတိၤဆၢဝဲ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၢ်ဘၣ်ဒီး, လဲၤနုာ်ဆူယွၤအဘီအမုၢ်တသ့ဘၣ်. ယိၤဟၣ်အဆၢဒိၣ် 5 အဆၢဖိ 24, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအနၢ်ဟူယကလုၢ်ယကထါ, ဒီးစူၢ်က့ၤနာ်က့ၤပှၤလၢအမၢလီၤယၤန့ၣ်, အိၣ်ဒီးတၢ်မူလီၤထူလီၤယိာ်, ဒီးတဘၣ်ဘၣ်တၢ်စံၣ်ညီၣ်ဃၣ်ဘၣ်, မ့ၢ်အခီဂာ်ဝဲလၢတၢ်သံဆူတၢ်မူအပူၤလီၤ. ယိၤဟၣ်အဆၢဒိၣ် 8 အဆၢဖိ 58, ဒီးယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်သုတီတီလိၤလိၤ, စီၤအၤဘြၤဟၣ်တချုးအိၣ်ထီၣ်ဒံးဘၣ်န့ၣ် ယမ့ၢ်ယဲလီၤ. မၤသးဒ်န့ၣ်ဒီး, အဝဲသ့ၣ်ဟံးထီၣ်လၢၢ်ဒ်သိးအကကွံာ်အီၤလီၤ. ယိၤဟၣ်အဆၢဒိၣ် 21 အဆၢဖိ 18, ယစံးဘၣ်နၤတီတီလိၤလိၤ, ဖဲနသးစၢ်ဒံးဒီး, နကံၢ်တူာ်ထီၣ်နသး, ဒီးဖဲဒၣ်နသးန့ၣ် နဟးလီၤ. မ့မ့ၢ်တုၤနသးပှၢ်ဒီး, နကယူာ်ထီၣ်နစုဒီးပှၤဂၤကကံၢ်တူာ်နၤ, ဒီးကလဲၤစိာ်နၤဖဲတၢ်တမိၣ်လဲၤဘၣ်နသးအလီၢ်န့ၣ်လီၤ. ယိၤဟၣ်အဆၢဒိၣ် 10 အဆၢဖိ 1 တုၤလၢ 4, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအတဟဲနုာ်ဘၣ်လၢသိကရၢအကျဲစၢၤဘၣ်, ဒီးဟဲခါပတာ်အလီၢ်တပူၤဒၣ်န့ၣ်, မ့ၢ်တၢ်ဟုၣ်တၢ်ဘျၣ်ဒီးတမျိးတမျာ်လီၤ. မ့မ့ၢ်ပှၤလၢအဟဲနုာ်လၢကျဲစၢၤတဂၤန့ၣ်, မ့ၢ်ပှၤကွၢ်သိလီၤ. ဒီးပှၤပၢၤကျဲစၢၤတဂၤန့ၣ် အိးထီၣ်န့ၢ်အဂီၢ်, ဒီးအသိတဖၣ်န့ၣ်ကနၣ်အကလုၢ်, ဒီးကိးထီၣ်အသိဒၣ်ဝဲလၢအမံၤ, ဒီးဟးထီၣ်ယုၤအီၤလီၤ. တုၤအဒုးဟးထီၣ်အသိဒၣ်ဝဲဒီး, လဲၤဝဲလၢညါ, ဒီးသိန့ၣ်ပိာ်ထီၣ်အခံလီၤ. အဂ့ၢ်ဒ်အံၤ, သ့ၣ်ညါအကလုၢ်လီၤ. ယိၤဟၣ်အဆၢဒိၣ် 10 အဆၢဖိ 7 တုၤလၢ 10, မၤသးဒ်န့ၣ်ဒီးယ့ၣ်ၡူးစံးဘၣ်ကဒီးအီၤ, ယစံးဘၣ်တဲဘၣ်သုတီတီလိၤလိၤ, ယဲဒၣ်အံၤ, ယမ့ၢ်သိအကျဲစၢၤလီၤ. ကယဲၢ်ပှၤဟဲဆိလၢယမဲာ်ညါတဂၤလၢ်လၢ်န့ၣ်, မ့ၢ်တၢ်ဟုၣ်တၢ်ဘျၣ်ဒီးတမျိးတမျာ်လီၤ. မ့မ့ၢ်အဝဲသ့ၣ်န့ၣ်, သိတကနၣ်ဘၣ်အကလုၢ်ဘၣ်. ယဲဒၣ်အံၤ, ယမ့ၢ်ကျဲစၢၤလီၤ. မ့ၢ်ယၤသတးဒီး, ပှၤမ့ၢ်ဟဲနုာ်ဝဲဒီး, ကတုၤလၢတၢ်အုၣ်က့ၤခီၣ်က့ၤအီၤ, ဒီးကနုာ်က့ၤဟးထီၣ်, နုာ်က့ၤဟးထီၣ်ဝဲ, ဒီးကထံၣ်န့ၢ်တၢ်အီၣ်တၢ်အီလီၤ. တၢ်ဟုၣ်တၢ်ဘျၣ်န့ၣ်, မ့တမ့ၢ်ဘၣ်ဒ်သိးအကဟုၣ်တၢ်, ဒီးမၤသံတၢ်, ဒီးမၤဟးဂီၤတၢ်ဒီး, တဟဲဘၣ်ဝဲဘၣ်. မ့မ့ၢ်ယဲဒၣ်အံၤ, ဒ်သိးအကန့ၢ်ဘၣ်တၢ်မူဒီးန့ၢ်ဘၣ်အါအါကလဲာ်ဒီး, ယဟဲယဲလီၤ. ယိၤဟၣ်အဆၢဒိၣ် 6 အဆၢဖိ 32 တုၤလၢ 33, မၤသးဒ်န့ၣ်ဒီးယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်သုတီတီလိၤလိၤ, စီၤမိၤၡ့တဟ့ၣ်ဘၣ်သုကိၣ်လၢမူခိၣ်ဘၣ်. မ့မ့ၢ်ယပၢ်န့ၣ်, ဟ့ၣ်သုကိၣ်နီၢ်နီၢ်လၢမူခိၣ်လီၤ. အဂ့ၢ်ဒ်အံၤ, ယွၤအကိၣ်မ့ၢ်ပှၤလၢအဟဲလီၤလၢမူခိၣ်, ဒီးဟ့ၣ်လီၤတၢ်မူလၢဟီၣ်ခိၣ်တဂၤန့ၣ်လီၤ. ယိၤဟၣ်အဆၢဒိၣ် 6 အဆၢဖိ 53, မၤသးဒ်န့ၣ်ဒီးယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်သုတီတီလိၤလိၤ, သုမ့ၢ်တအီဘၣ်ပှၤကညီဖိခွါအညၣ်, ဒီးသုမ့ၢ်တအီဘၣ်အသွံၣ်ဘၣ်ဒီး, တၢ်မူတအိၣ်ဘၣ်လၢသုပူၤဘၣ်. ယိၤဟၣ်အဆၢဒိၣ် 6 အဆၢဖိ 47, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ်, အိၣ်ဒီးတၢ်မူအထူအယိာ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.